ခဲကလၢထံၣ်လိာ်သးတဘျီဒီးနီၤ, ပစံးဘျုးကစၢ်ယွၤလၢပမိၢ်ပှၢ်, ဒီးပဟ့ၣ်နီၤဟ့ၣ်ခီလီၤ ဘၣ်ဒ်သိးလၢကစၢ်ယွၤကလုၢ်ကထါ, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါပဝဲဒၣ်ကိးဂၤဒဲးကဲအံၤနီၤ, ဖဲပဟဲတူၢ်လိာ်ခရံာ် ဒီးပမ့ၢ်ပှၤစူၢ်နာ်တၢ်ဖိန့ၣ် တဘၣ်ဆိကမိၣ်ထဲလီၤလၢဒ်သိးလၢပကစၢ်ဂီၢ်တဂၤဘၣ်. ပကဘၣ်ဆိကမိၣ်ဒ်လၢပကဘၣ်မၤဒ်လဲၣ် ဒ်သိးလၢ ပဖိပလံၤသ့ၣ်တဖၣ်န့ၣ် ကက့ၤအိၣ်ဘၣ်ဒီးပှၤလၢမူခိၣ်ဘီမုၢ်. တၢ်အိၣ်မူလၢဟီၣ်ခိၣ်ချၢအံၤန့ၣ် အကဲဝဲဒၣ်တၢ်အိၣ်မူတကၠိၢ်တလီၢ်လီၤ. ပဟ့ၣ်အဒိ လံာ်တဘ့ၣ် တီယုၢ်ကလာ်န့ၣ်န့ၣ်, ဒီးပဟဲအိၣ်မူလၢဟီၣ်ခိၣ်ချၢန့ၣ် အကဲဒ်သိးလီၤ လံာ်တၢတကပျံၤ လၢလံာ်မၢဖျၢၣ်ခီၣ်ထံးတကျိၤခံကျိၤလီၤ. ပဘၣ်ဆိကမိၣ်ဃုာ်ဒီးစ့ၢ်ကီးလၢ တၢ်မူအထူအယိာ်, ပအိၣ်တၢ်လၢတၢ်သံန့ၣ်န့ၣ် ပှၤလဲၤပူၤတန့ၢ်နီတဂၤဘၣ်. တဘျီတခီၣ်ပှၤကပာ်မၤသးလၢဒ်သိး တအဲၣ်ဒိးတဲအဂ့ၢ်ဘၣ်, တအဲၣ်ဒိးကွၢ်ဆၢၣ်မဲာ်ဒံးဘၣ်နီၤ, ဘၣ်သ့ၣ်သ့ၣ်ကဆိကမိၣ်လၢဒ်သိး ယကအိၣ်မူဒံးလၢဟီၣ်ခိၣ်ချၢအံၤတံၢ်တံၢ်လီၤ. ဆိကမိၣ်လၢတၢ်ကအိၣ်မူဒံးဖဲအံၤလီၤထူလီၤယိာ်လီၤ. တအဲၣ်ဒိးပာ်တီၢ်ဝဲဒၣ်ဟီၣ်ခိၣ်တဖျၢၣ်အံၤဘၣ်, လၢတၢ်တူၢ်ဘၣ်န့ၣ်ယကန့ၣ်, ဘၣ်ဆၣ်ဒီးတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီလီၤနီၤ. တၢ်မ့ၢ်တၢ်တီန့ၣ်မ့ၢ်ဝဲဒၣ်မတၤလဲၣ်, တၢ်လၢတၢ်သံန့ၣ် ပှၤလဲၤပူၤတန့ၢ်နီတဂၤဘၣ်နီၤ. ပှၤကဘၣ်လဲၤခီဖျိဝဲဒၣ် ဟီၣ်ခိၣ်တၢ်သံလၢဟီၣ်ခိၣ်ချၢအံၤနီၤ, ပှၤကဘၣ်ပာ်တီၢ်ဝဲဒၣ်ဟီၣ်ခိၣ်တဖျၢၣ်အံၤ ကိးဂၤဒဲးလီၤ. နကွၢ်ပှၤတစိၤလဲၤပှၤတစိၤဟဲနီၤ, လီၤတဆီတဆီ, နကွၢ်လၢအပူၤကွံာ်န့ၣ် ပှၤလၢလဲၤပူၤကွံာ်လၢအပူၤကွံာ်သ့ၣ်တဖၣ်လၢအနံၣ်လၢ ပူၤကွံာ်အနံၣ် 100, ပတတဲလိၣ်ဆိလၢအနံၣ်လၢ 100 ဘၣ်နီၤ, ပူၤကွံာ်ဖဲအနံၣ် 40 50 ပှၤတနီၤန့ၣ် လၢအဖုအဖံ အမိၢ်အပၢ်ဒီးတဆီမတၤန့ၣ် ဘၣ်တသ့ၣ်ညါဝဲအမံၤလၢၤဘၣ်နီၤ, မ့ၢ်အိၣ်ဟဲဖဲလဲၣ် အမံၤယကလဲၣ်, ခီပညီလဲၤတစိၤတစိၤဒီး ယကွၢ်တၢ်ဆၢကတီၢ်န့ၣ် လဲၤတရံးချ့ဘၣ်နီၤ, တၢ်လၢပဘၣ်ပြၢ တၢ်လၢဟီၣ်ခိၣ်ချၢန့ၣ် မ့ၢ်ဝဲဒၣ်တၢ်ဆၢကတီၢ် ပကစၢ်တၢ်ဃ့ဒၣ်ဝဲ ပအိၣ်လၢပနီၢ်ကစၢ်တၢ်ဃ့ဒၣ်ဝဲနီၤ, တၢ်ဆၢကတီၢ်တမ့ၢ်လၢပဘၣ်လဲၤပြၢလိာ်သးဒီးပှၤအဂၤမ့ၢ်ဂ့ၤ, လဲၤပြၢလိာ်သးဒီး သရိာ်တၢ်အိၣ်ဖှိၣ်လၢအဂၤမ့ၢ်ဂ့ၤ, လဲၤပြၢလိာ်သးဒီးတၢ်ဖံးတၢ်မၤ ပှၤလၢအိၣ်လၢသဝီပူၤတဖျၢၣ်ဃီဒီးနၤမ့ၢ်ဂ့ၤ တမ့ၢ်ယါန့ၣ်ဘၣ်နီၤ, ပဘၣ်ဃ့ ပအိၣ်ဒီးပတၢ်ဃ့ဒၣ်ဝဲ ပတၢ်ကိးထီၣ်လၢကစၢ်ယွၤကိးထီၣ်ပှၤ လၢပကဘၣ်မၤဒီး ပပြၢဒီးပတၢ်ဆၢကတီၢ်, ပပြၢဒီးတၢ်ဆၢကတီၢ်နီၢ်နီၢ်ကီၢ်ကီၢ်လီၤ. အဃိန့ၣ် တုၤလၢပဟဲတူၢ်လိာ်ခရံာ် ပမ့ၢ်ပှၤစူၢ်နာ်တၢ်ဖိလၢဒ်န့ၣ် ပကဘၣ်ဆိကမိၣ်လံနီၤ, တဘၣ်ဆိကမိၣ်ထဲပနီၢ်ကစၢ်ဂီၢ်ဘၣ်, ပဘၣ်ဆိကမိၣ်ဃုာ်ဒီးစ့ၢ်ကီးပှၤလၢခါဆူညါအဂီၢ် ပကဘၣ်ဃုကျဲကိးဘိဒီး ပကမၤဒ်လဲၣ်. ပသ့ၣ်ညါလၢတၢ်အိၣ်မူ လီၤထူလီၤယိာ်ခီလီၤပာ်စၢၤပခိၣ်, တမ့ၢ်ခီဖျိလၢ ပတၢ်ဂ့ၤဒၣ်ဝဲဘၣ် နာ်က့ခီဖျိလၢ ပနာ်ဝဲဒၣ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤဟဲပှ့ၤက့ၤပှၤ ပှၤဟဲအုၣ်က့ၤခီၣ်က့ၤပှၤ ပှၤဟဲတူၢ်က့ၤတၢ်ကမၣ်လၢပလီၢ်, ဒီးကစၢ်ယ့ၣ်ၡူးခရံာ်တဲဒၣ်ပှၤလၢကဟဲက့ၤဂီၤဆူ ပၢ်ကစၢ်ယွၤအအိၣ်သ့န့ၣ် ကျဲအိၣ်ဒၣ်တဘိလီၤ ကဘၣ်ဟဲခီဖျိဝဲဒၣ်သးလီၤ. အဃိန့ၣ် နကမၤဒ်လဲၣ် ဒ်သိးလၢနဖိနလံၤ သုတပာ်တီၢ်ဝဲဒၣ်တၢ်စူၢ်တၢ်နာ် သုတပာ်တီၢ်ဝဲဒၣ်ကစၢ်ယ့ၣ်ၡူးခရံာ် နကဘၣ်မၤလီၤတံၢ်လၢဒ်သိးနဖိကက့ၤအိၣ်ဘၣ်ဒီးနၤ လၢမူခိၣ်ဘီမုၢ်လီၤထူလီၤယိာ်, ဒီးတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် တကၠိၢ်တလီၢ်နီၢ်နီၢ်ကီၢ်ကီၢ်လီၤ. အဃိန့ၣ် ဖဲမဟါ ပသရၣ်နီၤ ပၢ်သရၣ် ဝဲရူလၢကွၢ်ထွဲပတၢ်အိၣ်ဖှိၣ်ဖဲအံၤ အဝဲဟဲထံၣ်လိာ်သးဒီးပှၤဒီးတၢ်လၢအကျါတမံၤလၢအတဲပှၤန့ၣ်န့ၣ် တဲဝဲဒၣ် ခီဖျိလၢသုအိၣ်လၢကီၢ်ချၢဖဲဖဲအဃိန့ၣ်န့ၣ် သုကဘၣ်စးထီၣ်မၤဃုာ်ဒီး ကီၤလၤဝါကျိာ် ခီပညီကျိာ်ကဘၣ်အိၣ်ခံကျိာ်, ဘၣ်မနုၤဃိလဲၣ် နမ့ၢ်တမၤဒ်န့ၣ်ဘၣ်န့ၣ် မုၢ်တနံၤန့ၣ်န့ၣ် နဖိနလံၤဖိဒိၣ်ကၢ်လံၤသ့ၣ်တဖၣ်အံၤန့ၣ်န့ၣ် အဝဲ အကစးထီၣ်ဟးဃုသမူသကိးလၢတဲကီၤလၤဝါကျိာ်ဘၣ်ဒ်သိးသိး, ဘၣ်မနုၤဃိလဲၣ် အဝဲမ့ၢ်ဆ့ၣ်နီၤဖဲအံၤ ဒီးနၢ်ဟူထဲပှၤကညီကျိာ်န့ၣ် ယံာ်ထီၣ်ယံာ်ထီၣ်လၢဒ်အဝဲ နဆိကမိၣ်မးနီၤ ဟဲဆ့ၣ်နီၤလၢသရိာ်ကိးနွံဒီး အနံၣ်လၢအဆံအဆံလၢ ဘျဲယလီၤ, မ့မ့ၢ်နၤနၤယၤန့ၣ်ဆ့ၣ်နီၤတကဲယံာ်ဘၣ်နီၤ နၢ်တပၢၢ် နီတဖျၢၣ်ဒီး နၢ်ပၢၢ်ဖျၢၣ်တပၢၢ်ဖျၢၣ် ဘျၢဒုးအဝဲတၢ်ကကၢၣ်အသးလၢဒ်န့ၣ် ကဟးဃုဝဲဒၣ်အသမူသကိးလၢတၢ်ချၢလီၤ. လၢတဲကျိာ်နၢ်ပၢၢ်လိာ်သး ကျိာ်မတၤယန့ၣ်နီၤ, ဒီးမ့မ့ၢ်ဟီဒုးဘၣ်သ့ၣ်ကစးထီၣ်လဲၤဃုဝဲဒၣ် ကီၤလၤဝါသရိာ်မ့ၢ်ဂ့ၤ သရိာ်လၢအဂၤမ့ၢ်ဂ့ၤ ဒီးအမ့ၢ်လဲၤနုာ်ဘၣ် သရိာ်လၢအဘၣ်ဟီဒုးဒီးဂ့ၤ ကဲတၢ်ဆိၣ်ဂ့ၤလီၤ, ကစၢ်ယွၤဘီမုၢ်ဒ်သိးသိးလီၤ. နမ့ၢ်လဲၤနုာ်ဘၣ်လၢ တၢ်လီၢ်လၢဒ်သိးအိၣ်လၢတၢ်သိၣ်လိလၢကမၣ်မ့ၢ်ဂ့ၤနီၤ, ဘၣ်မနုၤလဲၣ် ပဟဲတုၤလၢထံလီၢ်ကီၢ်ဒိၣ်လဲၣ်တပၤအီၤဒ်န့ၣ် သရိာ်န့ၣ်အိၣ်ကလုာ်ကလုာ်ဂၤဒီးက့ၤ denomination န့ၣ်အိၣ်ကလုာ်ကလုာ် တၢ်သိၣ်လိသ့ၣ်တဖၣ်န့ၣ် လီၤဆီလိာ်သးလၢအံၤလၢန့ၣ်နီၤ အိၣ်ကလုာ်ကလုာ်ဒီး ယဲယတသ့ၣ်ညါနၢ်ပၢၢ်ခဲလၢာ်ယဘၣ်န့ၣ်အီၤဒီး ယကွၢ်လိၤလိၤလၢကစၢ်ယွၤကလုၢ်ကထါ တဲဝဲကဲလဲၣ်, ဒီးပကဘၣ်ဖး, ဒီးပဘၣ်မၤဒ်ကစၢ်ယွၤကလုၢ်ကထါတဲပှၤလီၤ. လၢပှၤဟီၣ်ခိၣ်ဖိကတဲပှၤကဲလဲၣ်မ့ၢ်ဂ့ၤ, ကမံးတံာ်တၢ်ထံၣ်ကတဲပှၤကဲလဲၣ်မ့ၢ်ဂ့ၤ, တၢ်သိၣ်တၢ်သီတၢ်ဘျၢ ကတဲပှၤကဲလဲၣ်မ့ၢ်ဂ့ၤ, ပဘၣ်က့ၤကွၢ်လၢလံာ်စီဆှံပူၤခဲလၢာ်ခဲဆ့လီၤ. လံာ်စီဆှံပူၤတဲကဲလဲၣ်န့ၣ် ပကဘၣ်မၤကဲန့ၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါလိာ်သးလၢ မၤလီၤတံၢ်ဝဲဒၣ်လၢ တမ့ၢ်ထဲပနီၢ်ကစၢ်အဂီၢ်ဘၣ်, ဃုာ်ဒီး ပနီၢ်ကစၢ်ဖိလံၤအဂီၢ်, အခီပညီလဲၣ်, အခီပညီန့ၣ် ပကဘၣ်စးထီၣ်လၢပကစၢ်, ယနၢ်ဟူလၢညါ ယလဲၤဟးလၢဝ့ၢ်တဖျၢၣ် လၢဒ်အိၣ်ဘှံးနံၤမ့ၢ်ဘၣ် မိၢ်ပၢ်နီၢ်နီၢ် ဟဲပာ်လီၤဖိ, ဟဲပာ်လီၤဖိလၢ Sunday school လၢအးလီၤဝဲဒၣ်လၢ သရၣ်, ကၠိသရၣ်သိၣ်လိဝဲဒၣ် Sunday school, ဒီးအဝဲ အကနီၢ်ကစၢ်က့ၤခီက့ၤလၢဒၢး တဟဲလၢသရိာ်ဘၣ်, နဟဲပာ်လီၤအဖိ, အဃိန့ၣ် အကဲထီၣ်သးဒ်လဲၣ်, ခီပညီတကပၤဒီး နအဲၣ်ဒိးမၢနဖိန့ၣ်န့ၣ် ဟံးဃာ်တၢ်စူၢ်တၢ်နာ်, နာ်က့ နနီၢ်ကစၢ်န့ၣ်န့ၣ် နတအိၣ်မူထွဲဘၣ်, နတအိၣ်မူထွဲဘၣ်, နဘၣ်အိၣ်မူထွဲကီးနီၤ, နမ့ၢ်ဘၣ်ကွၢ်တၢ်လၢဖိသၣ်တဂၤန့ၣ် တၢ်တခါလၢနမ့ၢ်တဲန့ၣ် အဝဲအဲၣ်ဒိးထီဒါနၤ, နမ့ၢ်တဲမၤတဂ့ၤအဝဲမၤ, နမ့ၢ်တဲတၢ်ခါန့ၣ်မၤအဝဲတမၤဒီးဝဲဘၣ်, အဃိန့ၣ် အကဲန့ၣ်လီၤ, ပှၤဖိသၣ်န့ၣ်နီၤ လၢတၢ်ဆံးဆံးခါန့ၣ် နကဲမိၢ်ပၢ်တၢ်လၢနတဲန့ၣ် အဝဲတအဲၣ်ဒိးဒိကနၣ်အါဘၣ်, နတၢ်လၢနမၤခါန့ၣ်ဒီးအဝဲ copy နၤ, တၢ်လၢနမၤတခါန့ၣ် အဝဲကွၢ်လိနၤမူနီၤ, နဟးကကလဲၣ်, နကဆဲးကကလဲၣ်, နကတိၤတၢ်ကကလဲၣ်, အဝဲကွၢ်လိနၤမူနီၤ, အဝဲ အမၤပိာ်ထွဲကနၤမ့ၢ်တၢ်တခါန့ၣ်နီၤ, အဃိန့ၣ် တမံၤဃီလီၤ, တုၤလၢပနီၢ်ဒိၣ်န့ၣ် ပတဘၣ်သးပ့ၤနီၣ်တၢ်သ့ၣ်တဖၣ်န့ၣ်ဘၣ်နီၤ, ပကဲမိၢ်ပၢ်မ့ၢ်ဂ့ၤ ပကဲဝဲဒၣ် ပှၤကွၢ်ထွဲသိဖိ တၢ်အိၣ်ဖှိၣ်သရၣ်မ့ၢ်ဂ့ၤ, ပကဲဒၣ်မုၢ်ဂၢ်ဖါတံၢ်မ့ၢ်ဂ့ၤ, ကၠိသရၣ်မ့ၢ်ဂ့ၤ, ဒီးတၢ်မၤခိၣ်မ့ၢ်ဂ့ၤ, တၢ်လီၢ်တတီၤဂ့ၤတတီၤဂ့ၤန့ၣ် ပဘၣ်ကဲထီၣ်ဝဲဒၣ်တၢ်ကပီၤ, ပဘၣ်ကဲထီၣ်ဝဲဒၣ်တၢ်ကပီၤလၢ ပဖိပလံၤအဂီၢ်, တမ့ၢ်ထဲတတဲတခါဘၣ်. အဃိန့ၣ်တနံၤညါအံၤ ယအဲၣ်ဒိးဟဲတဲဒုးသ့ၣ်နီၣ်ထီၣ်လိာ်သး လၢဘၣ်ထွဲဒီးတၢ်နာ် ပဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်န့ၣ် တမ့ၢ်ခီဖျိလၢပတၢ်မၤဂ့ၤအဃိ, တမ့ၢ်ခီဖျိလၢပတၢ်လၢတၢ်ပှဲၤအဃိဘၣ်. အမ့ၢ်ဝဲဒၣ်တၢ်နာ် အစးထီၣ်ဆိလၢတၢ်နာ်နီၤ, တုၤလၢတၢ်နာ်နီၢ်ကီၢ်ကီၢ်လၢဒ်န့ၣ်န့ၣ် နမ့ၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်လၢမ့ၢ်ဝဲဒၣ် ပှၤအုၣ်က့ၤခီၣ်က့ၤနၤ ပှၤလၢဟဲတူၢ်သံသးလၢနဂီၢ်, နမ့ၢ်နာ်နီၢ်ကီၢ်ကီၢ်န့ၣ်န့ၣ် တၢ်နာ်နီၢ်ကီၢ်ကီၢ်န့ၣ် အကပိာ်ထွဲထီၣ်ဃုာ်ဒီးအသး, နဆိကမိၣ်ထံထံပှၤတဂၤလၢအတူၢ်သံသးလၢနဂီၢ်, တလိၣ်တဲလၢပှၤလၢတူၢ်သံသးလၢနဂီၢ်ဘၣ်. ပှၤတဂၤလၢပတဲအဒိ တဘျီဃီဟဲမၤဂ့ၤဘၣ်နၤ, ဘၣ်သ့ၣ်ဟဲပှ့ၤန့ၢ်နၤတၢ်တခါ, ဘၣ်သ့ၣ်အကပှ့ၤန့ၢ်နၤဖဲထူယဲၢ်ဘိဧါ, အကပှ့ၤန့ၢ်နၤ, အကဟဲဟ့ၣ်နၤသိလ့ၣ်တခိၣ်ဧါ, ချံတဘ့ၣ်ဧါ, ပှၤတဂၤအံၤ နကက့ၤသ့ၣ်နီၣ်အလီၤဆီ, ဘၣ်မနုၤလဲၣ်, အဟ့ၣ်နၤဒၣ်, အမၤဂ့ၤဘၣ်နၤ, အမၤဘျုးဘၣ်နၤ, ဒီးတၢ်အဝဲန့ၣ်န့ၣ် နမ့ၢ်ထိၣ်သတြီၤလၢကစၢ်ယ့ၣ်ၡူးခရံာ်န့ၣ် အဝဲ အဟဲဟ့ၣ်နၤ တမ့ၢ်ဟဲဟ့ၣ်နၤ တၢ်မုၢ်ဆ့ၣ်မုၢ်ဂီၤဘၣ်, အဟဲဟ့ၣ်နၤ အဝဲတူၢ်သံသးလၢနဂီၢ်, အလုၢ်ထီၣ်သးသမူလၢနဂီၢ်, နဆိကမိၣ်ဒ်လၢဟီၣ်ခိၣ်ချၢအံၤ ပှၤကအိၣ်တဂၤဂၤယဲၢ်လၢအတူၢ်သံသးလၢနဂီၢ်ကဲ နဆိကမိၣ်ပှၤလၢ ပှၤတဂၤလၢအမ့ၢ်ဖျါလီၤအဲၣ်လီၤကွံဒၣ်လဲာ် ဒီးမၤတၢ်တီတီလိၤလိၤ မၤစၢၤပှၤဖှီၣ်ဖိယာ်ဖိဒီဒူၣ်ဒၣ်လဲာ်န့ၣ် ပှၤတဂၤအံၤနဃု ပှၤလၢအဂၤတဂၤလၢကတူၢ်သံသးလၢအဂီၢ်န့ၣ် ကဖးကီယၤ ဘၣ်သ့ၣ်သ့ၣ်လၢတအိၣ်နီတမံၤဘၣ်. နာ်က့လၢနၤနၤယၤယၤ ဖဲပမ့ၢ်ပှၤတၢ်ဒဲးဘးဖိခါ ပပူထီၣ်ဘၣ်ကစၢ်ယွၤခါ ပမၤကမၣ်ဘၣ်ကစၢ်ယွၤခါ ပတဖျါလီၤအဲၣ်လီၤကွံယဲၢ်ဘၣ်. ဖဲဆၢထၢၣ်ဖဲန့ၣ်အခါန့ၣ်န့ၣ် ကစၢ်ယ့ၣ်ၡူးခရံာ် လီၣ်ဖျါထီၣ်ဆိအတၢ်အဲၣ်, ကစၢ်ယွၤလီၣ်ဖျါထီၣ်ဆိအတၢ်အဲၣ်လၢထူၣ်စုညါလီၤ. ဟဲတူၢ်သံသးလၢနၤနၤယၤယၤအဂီၢ်, ဒ်သိးလၢပကဟဲက့ၤဘၣ်အံၤလၢပၢ်ကစၢ်ယွၤအခီၣ်ထံး, ခီဖျိပစူၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်, ဒီးပပိာ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ် အဃိန့ၣ်န့ၣ် နမ့ၢ်နာ်ဝဲဒၣ်နီၢ်နီၢ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ပှၤအုၣ်က့ၤခီၣ်က့ၤနၤန့ၣ်န့ၣ်, နမ့ၢ်နာ်နီၢ်ကီၢ်ကီၢ်န့ၣ် နကအဲၣ်ဆၢအီၤ, နကက့ၤဆိကမိၣ်ထွဲယဲ အတၢ်အဲၣ် အတၢ်ဟ့ၣ်လီၤအသးသမူလၢနဂီၢ်, နမ့ၢ်နာ်နီၢ်ကီၢ်ကီၢ်, ဒီးနမ့ၢ်နာ်နီၢ်ကီၢ်ကီၢ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် နကစၢ်, နအၢၣ်လီၤတူၢ်လိာ်လၢမ့ၢ်ဝဲဒၣ်နကစၢ် နကပိာ်ထီၣ်အခံလီၤ. အမ့ၢ်ကဲဒၣ်တၢ်နာ်နီၢ်နီၢ်န့ၣ် နကအဲၣ်ဒိးစးထီၣ်ဃုသ့ၣ်ညါလံအီၤ တၢ်လၢ ကစၢ်ယ့ၣ်ၡူးခရံာ်ဘၣ်သးဝဲန့ၣ် မ့ၢ်မတၤလဲၣ်, တၢ်လၢကစၢ်ယ့ၣ်ၡူးခရံာ် တဘၣ်သူၣ်ဘၣ်သးဝဲဘၣ်န့ၣ်န့ၣ် မ့ၢ်မတၤလဲၣ်. နကစးထီၣ်က့ၤဃုသ့ၣ်ညါ အါထီၣ်အါထီၣ်, နအဲၣ်ဒိးဃုဖးဝဲဒၣ်ကစၢ်ယွၤကလုၢ်ကထါ, အိ ကစၢ်ယ့ၣ်ၡူးခရံာ်သိၣ်လိတၢ်မတၤလဲၣ်, တၢ်လၢယဘၣ်မၤဒ်သိးကစၢ်ယ့ၣ်ၡူးခရံာ်တဲဝဲန့ၣ် မ့ၢ်မတၤလဲၣ်, မ့ၢ်ဧါ, အမ့ၢ်ကဲနကစၢ်, အတမံၤဃီလီၤ နကွၢ်လၢမုၢ်ဆ့ၣ်မုၢ်ဂီၤနလဲၤဖံးလဲၤမၤလၢတၢ်မၤလီၢ်တတီၤန့ၣ် ဒီး တၢ်မၤလီၢ်တတီၤန့ၣ် အိၣ်ဘၣ်စၢၤဒီးတၢ်ဘျၢလံ သ့ၣ်ခိၣ်ပာ်ပနီၣ်စၢၤ တၢ်သိၣ်တၢ်သီတၢ်ဘျၢနီၤ, လၢဂီၤခီခွံနၣ်ရံၣ်န့ၣ် နကဘၣ်ဟဲတုၤဖဲန့ၣ်, ပတဲဒိနကဘၣ်သ့ခွးကကန့ၣ် နဘၣ်ရဲၣ်လီၤပာ်ခွးကကန့ၣ်, မ့မ့ၢ်လၢကသံၣ်ထံဂၤတဘၣ်သူကကန့ၣ်ဘၣ် နကဘၣ်တဲအီၤဒီး ပှၤကကအံၤ မၤကကန့ၣ် တၢ်ဝဲန့ၣ်တကြၢးမၤအီၤဒီးတဘၣ်မၤဘၣ်နီၤ, နဃုသ့ၣ်ညါတဘျီဘၣ်လီၤ, နဘၣ်ယီဒၣ်ကသံၣ်ထံကကလဲၣ်, ဒီး ဘၣ်မနုၤဃိလၢနဘၣ်ဃုသ့ၣ်ညါလီၤမၤထွဲလဲၣ်, ခီဖျိလၢပှၤဂၤန့ၣ် ကဲနသ့ၣ်ခိၣ်မ့ၢ်ဧါ, အဃိန့ၣ် အဝဲ နကိးလၢသ့ၣ်ခိၣ်လံဘျီဒုန့ၣ်န့ၣ် ပကတဲကလဲၣ်, နအဲၣ်ဒိးဃုသ့ၣ်ညါတၢ်လၢအဝဲဘၣ်သူၣ်ဘၣ်သးဝဲဒၣ်လၢနကမၤယကလဲၣ်န့ၣ် နကဃုသ့ၣ်ညါ, နကသံကွၢ်အီၤ, တၢ်ယဘၣ်မၤယကလဲၣ်, ယဘၣ်ရဲၣ်လီၤလီၢ်ဆ့ၣ်နီၤယကလဲၣ်, နဘၣ်သူၣ်ဘၣ်သးလၢယရဲၣ်လီၤ တကျိၤယကယၤ, ယဲၢ်ကျိၤယကယၤ အဃိန့ၣ်န့ၣ် တမံၤဃီလီၤ နမ့ၢ်နာ်နီၢ်နီၢ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ် နကစၢ်န့ၣ်န့ၣ် နကစးထီၣ်ဃုသ့ၣ်ညါတၢ်လၢကစၢ်ယ့ၣ်ၡူးခရံာ် ဘၣ်သးဝဲဒၣ်နီၢ်နီၢ် တဘၣ်သးဝဲဒၣ်နီၢ်နီၢ်, တၢ်လၢကစၢ်ယ့ၣ်ၡူးခရံာ်အဲၣ်ဒိးမၢယမၤန့ၣ် မ့ၢ်မတၤလဲၣ်, ကဲထီၣ်တၢ်ကပီၤဧါ, ကဲထီၣ်မတၤလဲၣ်, တဘျီတခီၣ် ပှၤတနီၤ နကးအီၤ နအဲၣ်ကစၢ်ယ့ၣ်ၡူးခရံာ်ဧါ, သးအဲၣ် တဲဝဲဒၣ်သးအဲၣ်, ဘျီဒီးပတဲအီၤဒိ အိၣ်ဘှံးနံၤမ့ၢ်ဘၣ်ပှၤကး လၢသရိာ်န့ၣ်န့ၣ် တၢ်လိၣ်မၤစၢၤအိၣ်တခါနၤ မ့ၢ်နပာ်ချုးသးန့ၣ် ပာ်ချုးသးန့ၣ်ကး, မၤတချုးဘၣ် တၢ်တခါန့ၣ် တၢ်အိၣ်ဖှိၣ်သရၣ်တၢ်ဖံးတၢ်မၤလီၤ, သးဝဲသးဘၣ်လဲၤမၤတၢ်တဲဝဲဒၣ်, တနွံညါအံၤသးဘၣ်လဲၤမၤတၢ်, မ့ၢ်မၤလၢသးတၢ်ဂ့ၢ်ဟဲအိၣ်ထီၣ်တခါခါ နဟ့ၣ်ပှၤမ့ၢ်ကးဒီး နအဲၣ်ကစၢ်ယ့ၣ်ၡူးခရံာ် သးအဲၣ် တဲဝဲဒၣ်သးအဲၣ် တဘၣ်တဲဆါကစၢ်ယ့ၣ်ၡူးခရံာ်တဂ့ၤ သးအဲၣ်တဲဝဲဒၣ်, ဒီးမ့တမ့ၢ်ဘၣ်ဒီး ဒ်သိးတဘျီတခီၣ် ပှၤတနီၤ ပာ်မံၤလၢတၢ်အိၣ်ဖှိၣ်ပူၤ လဲၤတီၢ်လီၤတၢ်ဖံးတၢ်မၤနာ်က့ ဆဲးလီၤမံၤလၢကဲဝဲခရံာ်ဖိ, နာ်က့ဟီဒီး လဲၤတတုၤလၢသရိာ်နီတဘျီဧါ, တနံၣ်မးနပိာ်ထံၣ်လီၤ တဘျီခံဘျီလီၤ, ဒီးညီနုၢ်န့ၣ်န့ၣ် ပတဲအီၤဒိ Saturday မ့ၢ်ဘၣ်န့ၣ်န့ၣ် လၢနွံကတၢၢ်မ့ၢ်ဟဲတုၤဃီၤန့ၣ်န့ၣ် အဝဲသ့ၣ်ပာ်ဖှိၣ်ထီၣ်သးနီၤ ဝဲဖှိၣ်ထီၣ်သးလၢန့ၣ်န့ၣ် ဒိလီၤဒီးတၢ်ဂီၤဒီး video ဘျီဒီး အီသံးပှၢ်ပှၢ် ကတိၤတၢ်ဆိၣ်တၢ်ထုတၢ်လီၤသးပှၤဟီၣ်ခိၣ်ဖိလီၤ. နကွၢ်န့ၣ်လီၤ နတထံၣ်ဝဲဒၣ်အသၣ်ဘၣ်, နတထံၣ်ဝဲဒၣ်တၢ်နာ်အသၣ်ဘၣ်. တၢ်နာ်နီၢ်နီၢ်န့ၣ်အိၣ်ဒီးအသၣ်နီၤ. ပတဲဒိ နမိၢ်နပၢ်ဝဲမ့ၢ်ကတိၤဆါနမိၢ်နပၢ်န့ၣ် နကနၣ်မုာ်ဧါ? နကနၣ်တမုာ်ဘၣ်, နတူၢ်တန့ၢ်ဘၣ်. တမံၤဃီလီၤ ခီဖျိလၢနမၤတၢ်အဝဲန့ၣ်အဃိန့ၣ်န့ၣ် ပှၤကတိၤဆါဘၣ်ဝဲဒၣ်ကစၢ်ယွၤ, ပှၤကတဲအ့ၣ် ဒီးပှၤခရံာ်ဖိမၤသးကကဲအီၤမး, ဒီးတဘျီခီနမ့ၢ်လဲၤတဲန့ၣ် အဝဲတဲဝဲသ့ယီၤ, အဝဲတဲဝဲဒၣ်လၢ အန့ၣ်န့ၣ် လံာ်စီဆှံပူၤအိၣ်ဖဲလဲၣ် နပျးဝဲသးဒံး, ဒီးလၢတၢ်ဖျီန့ၣ်န့ၣ် ပှၤကစၢ်ယ့ၣ်ၡူးခရံာ်တကဲထီၣ်ထံလၢစပံးထံမ့ၢ်န့ၣ်, အဝဲတဲဝဲသ့, ဘၣ်ဆၣ်ဒီး ယအဲၣ်ဒိးမၢနဆိကမိၣ်အါန့ၢ်န့ၣ်ဒံး, တၢ်တခါအံၤတခါအံၤန့ၣ်န့ၣ် ပတဲဒိန့ၣ်မ့ၢ်မၤန့ၣ်န့ၣ် ကစၢ်ယ့ၣ်ၡူးခရံာ်မံၤကဒိးန့ၢ်ဘၣ်တၢ်စံးထီၣ်ပတြၢၤဧါ, မ့တမ့ၢ်ကစၢ်ယ့ၣ်ၡူးခရံာ်မံၤကဒိးန့ၢ်ဘၣ်တၢ်ဒုးဒိးစံးအၢဧါ, ဆိကမိၣ်လီၤလၢယၤန့ၣ်ထံၣ်အါဒီးတကးတဘၣ်န့ၣ် လၢဒၢးန့ၣ် နဖိကွၢ်နၤ, နတဲနဖိလၢ နမ့ၢ်ပှၤစူၢ်နာ်တၢ်ဖိ, နဂၤလၢနဖိကွၢ်, ကွၢ်တၢ်နတၢ်အိၣ်မူ, နမၤမတၤလဲၣ်, နကတိၤမတၤလဲၣ်, နအီၣ်အီမတၤလဲၣ်, နရ့အီၣ်သးလၢသမူသကိးကကလဲၣ်. ဒီးတဘျီတခီၣ်န့ၣ်န့ၣ် ဘၣ်သ့ၣ်သ့ၣ် ပကထံၣ်ကမၣ်လိာ်သးလၢ ပကထံၣ်နၢ်ပၢၢ်ကမၣ်လိာ်သးလၢ ယၤယအဲၣ်ဒံးကစၢ်ယ့ၣ်ၡူးခရံာ်လီၤ, ယအဲၣ်ဒံးကစၢ်ယ့ၣ်ၡူးခရံာ်လီၤ. နတဘျီတခီၣ်ဒီး တၢ်သ့ၣ်တဖၣ်အံၤ ပဘၣ်တဲလိာ်သးလိၤလိၤကကအံၤ ပဘၣ်တဲလိာ်သးလိၤလိၤကဲလၢ ပကစးထီၣ်သ့ၣ်ညါက့ၤ တၢ် တၢ်တခါအံၤမ့ၢ်ယအဲၣ်ကစၢ်ယ့ၣ်ၡူးခရံာ်နီၢ်နီၢ်ယၤ တၢ်လၢတၢ်နာ်န့ၣ်ကန့ၣ် ဘၣ်ဆၣ်ဒီး ယအဲၣ်ဒိးဒုးသ့ၣ်နီၣ်က့ၤနၤလၢ နဒိးန့ၢ်တၢ်အုၣ်က့ၤခီၣ်က့ၤန့ၣ် တမ့ၢ်ခီဖျိလၢ နတၢ်မၤဂ့ၤခဲခဲလၢာ်ဘၣ်. လၢဟီၣ်ခိၣ်ချၢအံၤ နကလဲၤမၤစၢၤပှၤဖှီၣ်ဖိယာ်ဖိအါထဲလဲၣ်အါနာ်က့န့ၣ်န့ၣ် နကက့ၤထီၣ်ဘၣ်လၢမူခိၣ်တသ့ဘၣ်. တၢ်လၢနဒိးစဲးလၢဟီၣ်ခိၣ်ချၢန့ၣ် နမ့ၢ်ဒိးစဲးဝဲဒၣ် လဲၤထီၣ်ကၠိနဒိးစဲးဝဲဒၣ် အမျးကယၤ မ့ၢ်န့ၢ် 80 န့ၣ် ပှၤပျဲဖျိနၤလံ. နာ်က့လၢမူခိၣ်ဘီမုၢ်န့ၣ် နကဘၣ်ဖျိအမျးကယၤပှဲၤပှဲၤလီၤ. ပတဲဒိၣ်နမ့ၢ်မၤဂ့ၤတၢ်ဒီဒူၣ်နာ်က့ တၢ်လၢနမၤကမၣ်တၢ်န့ၣ်အိၣ်စ့ၢ်ကီးလီၤ. အမ့ၢ်အိၣ်လီၤတထံၣ်န့ၣ် နလီၤတဲာ်တၢ်ဒိးစဲးဘျီဃီလီၤ. လၢတၢ်အံၤခါန့ၣ်အဃိန့ၣ်န့ၣ် ဖဲလံာ်အ့းဖ့းစူးနီၤ ပဖးသကိးဖဲလံာ်အ့းဖ့းစူးခိၣ် 2 ဆၢဖိ 8 တုၤလၢ 9, အ့းဖ့းစူးခိၣ် 2 ဆၢဖိ 8 တုၤလၢ 9 န့ၣ် တဲဒၣ်ကအံၤ, အဂ့ၢ်ဒ်အံၤ, မ့ၢ်လၢကစၢ်ယွၤအဘျုးအဖှိၣ်အဃိ, သုဘၣ်တၢ်အုၣ်က့ၤခီၣ်က့ၤသုခီဖျိသုတၢ်နာ်န့ၣ်လီၤ. တမ့ၢ်တၢ်လၢသုမၤန့ၢ်ဒၣ်တၢ်သုတၢ်ဒၣ်သုဝဲန့ၣ်ဘၣ်. မ့ၢ်ကစၢ်ယွၤအတၢ်ဟ့ၣ်န့ၣ်လီၤ. တမ့ၢ်ဘၣ်လၢတၢ်မၤအဃိဘၣ်, သတးဒီးပှၤပာ်ကဖၢလၢအသးအလီၢ်တအိၣ်နီတဂၤဘၣ်. ပှၤကဟဲပာ်ကဖၢလၢသးလၢယဂ့ၤဒိၣ်န့ၢ်နၤ, ယအါဒိၣ်န့ၢ်နၤကန့ၣ် အိၣ်တသ့နီတဂၤဘၣ်. အကဲဝဲဒၣ်ကစၢ်ယွၤတၢ်ဟ့ၣ်, တၢ်ဝဲန့ၣ်တၢတပတီၢ်လၢ ဖဲနဟဲတူၢ်လိာ်ခရံာ်န့ၣ် ကဲဒၣ် foundation, နကဘၣ်ဟံးန့ၢ်ဃာ်ဝဲဒၣ် တၢ်ဂ့ၢ်ခိၣ်တီတခါလၢ ဒ်သိးလၢအဂံၢ်, အဂံၢ်ကဘၣ်စဲၤလီၤလၢနသးပူၤနီၢ်နီၢ် လီၤတံၢ်လီၤဆဲး, တမ့ၢ်ခီဖျိလၢနတၢ်မၤဂ့ၤအဃိဘၣ်. ခီဖျိလၢတၢ်နာ်, နနာ်ဝဲဒၣ်နီၢ်နီၢ်လၢ ကစၢ်ယ့ၣ်ၡူးခရံာ်ဟဲတူၢ်တၢ်ကမၣ်လၢနလီၢ်, ဟဲတူၢ်သံသးလၢနဂီၢ် ပဝဲနံၣ် 2000, နနာ်နီၢ်ကီၢ်ကီၢ်လီၤ. နသ့ၣ်ညါနအၢၣ်လီၤလၢနမ့ၢ်ဝဲဒၣ်ပှၤတၢ်ဒဲးဘးဖိ, နမၤကမၣ်ဘၣ်ကစၢ်ယွၤလံ, ဒီးပှၤကဘၣ်ဟဲလီၤန့ၢ်နၤတၢ်ပှ့ၤတဂၤဂၤ. နကွၢ်လၢ ထံကီၢ်ကိးဘ့ၣ်ဒဲးန့ၣ် အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်ဘျၢ, ဒီးနမ့ၢ်မၤကမၣ်တၢ်တမံၤမံၤန့ၣ် နကဘၣ်လဲၤအိၣ် နကဘၣ်လဲၤတူၢ်လီၤ. နမ့ၢ်မၤကမၣ်ထံကီၢ်တဘ့ၣ်ဘ့ၣ်တၢ်သိၣ်တၢ်သီန့ၣ်န့ၣ် နကဘၣ်လဲၤတူၢ်လီၤ. နကဘၣ်လဲၤအိၣ်လၢဆိးပူၤဧါ, လၢဃိာ်ပူၤဧါ, မ့တမ့ၢ်ဘၣ်ဒီး နကဘၣ်လဲၤဟ့ၣ်က့ၤအပှ့ၤတခါခါဧါ. တမံၤဃီလၢ ကစၢ်ယွၤအဘီမုၢ်န့ၣ်န့ၣ် အိၣ်ဒီးတၢ်သိၣ်တၢ်သီ အိၣ်ဒီးတၢ်ဘျၢ, ကစၢ်ယွၤန့ၣ်မ့ၢ်ဝဲဒၣ်တၢ်အဲၣ်ကစၢ်ဘၣ်ဆၣ်ဒီး မ့ၢ်စ့ၢ်ကီးတၢ်တီတၢ်လိၤကစၢ်. အဃိန့ၣ် နမ့ၢ်မၤကမၣ်ဘၣ်ကစၢ်ယွၤလၢအဂ့ၢ်န့ၣ် တၢ်သိၣ်တၢ်သီတၢ်ဘျၢအိၣ်စ့ၢ်ကီးလီၤ. တၢ်ဒဲးဘးအဘူးအလဲန့ၣ်မ့ၢ်တၢ်သံလီၤ. အဃိန့ၣ် ပှၤကဘၣ်ဟဲပှ့ၤနၤ လၢနနီၢ်ကစၢ်ကဘၣ်လဲၤလီၤက့ၤန့ၣ်န့ၣ် လဲၤလီၤတၢ်သံန့ၣ်န့ၣ် ခီဖျိနမၤတၢ်ဒဲးဘးအဃိန့ၣ် ပှၤကိးဂၤဒဲးကဘၣ်လဲၤလီၤတၢ်သံ. နာ်က့ကစၢ်ယ့ၣ်ၡူးခရံာ် ဟဲလီၤက့ၤဝဲ, ဟဲပှ့ၤက့ၤနၤလၢအသွံၣ်စီဆှံ, ဟဲတူၢ်ဝဲဒၣ်က့ၤတၢ်ဒဲးဘး လၢပမၤသ့ၣ်တဖၣ်န့ၣ် ဟဲတူၢ်က့ၤဝဲဒၣ်လၢနနၤယၤအဂီၢ်. အဃိန့ၣ် တၢ်တခါအံၤနကဘၣ်နာ်နီၢ်နီၢ်လီၤ. ခီဖျိလၢယနာ်ကစၢ်ယ့ၣ်ၡူးခရံာ်အဃိလံန့ၣ်န့ၣ် ယဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤလံ. တမ့ၢ်ခီဖျိလၢယတၢ်မၤဂ့ၤဘၣ်. အဝဲန့ၣ်နီၣ်ဂံၢ်တၢ, နဘၣ်ဟံးန့ၢ်ဃာ် တုၤလၢနသံတစုလီၤ, တုၤလၢနပာ်တီဟီၣ်ခိၣ်ဖျၢၣ်တစုလီၤ. ဒီးတုၤလၢနနာ်ဝဲဒၣ်ကစၢ်ယ့ၣ်ၡူးခရံာ်နီၢ်နီၢ်လၢမ့ၢ်ပှၤအုၣ်က့ၤခီၣ်က့ၤနၤ, ဒီးနနာ်ဝဲဒၣ်နီၢ်နီၢ်လၢမ့ၢ်ဝဲဒၣ်နကစၢ်ဘျီဒ်န့ၣ်, ပှၤကစးထီၣ်ထံၣ်ဝဲဒၣ်, ပှၤကဘၣ်စးထီၣ်ထံၣ်ဝဲဒၣ်အသး နတၢ်အဲၣ်ဝဲဒၣ်ကစၢ်ယ့ၣ်ၡူးခရံာ် ကဘၣ်ဖျါထီၣ်, နဖိနလံၤန့ၣ်ကဘၣ်ထံၣ်ဝဲ, ပှၤလၢနဃၢၤနၤအံၤကဘၣ်ထံၣ်ဝဲ, တမ့ၢ်တဘျီဃီပလီလီၤအီၣ်ပသး, ပဆိကမိၣ်လၢပအဲၣ်ကစၢ်ယ့ၣ်ၡူးခရံာ်, ပအဲၣ်ကစၢ်ယ့ၣ်ၡူးခရံာ်, ပဆိကမိၣ်လၢပနာ်ကစၢ်ယ့ၣ်ၡူးခရံာ်, နတၢ်နာ်နီၢ်နီၢ်န့ၣ်န့ၣ် အသးကဘၣ်ဖျါထီၣ်. ဖဲလံာ်ယၤကိာ်အခိၣ် 2 ဆၢဖိ 14 တုၤလၢ 17, ယၤကိာ်အခိၣ် 2 ဆၢဖိ 14 တုၤလၢ 17, ယဒီပုၢ်ဝဲၢ်သ့ၣ်ဧၢ, ပှၤတဂၤဂၤမ့ၢ်စံးဝဲလၢ အဝဲအိၣ်ဒီးတၢ်စူၢ်တၢ်နာ်ဘၣ်ဆၣ်, အတၢ်မၤမ့ၢ်တအုၣ်အသးဒ်န့ၣ်ဘၣ်ဒီး အဘျုးအိၣ်မနုၤလဲၣ်. တၢ်စူၢ်တၢ်နာ်အဝဲန့ၣ်အုၣ်က့ၤခီၣ်က့ၤအီၤဘၣ်ကသ့ဧါ. စဲးဖးဒီးဖဲဆၢဖိ 15, ဒီပုၢ်ဝဲၢ်ခွါ, မ့တမ့ၢ်ဒီပုၢ်ဝဲၢ်မုၣ် မ့ၢ်အိၣ်ဝဲလၢအလိၣ်ဘၣ်တၢ်ကူတၢ်သိး, ဒီးလၢအတအိၣ်ဒီးတၢ်အီၣ်လၢလၢလီၢ်လီၢ်ဘၣ်န့ၣ်, သုမ့ၢ်စံးဘၣ်အဝဲသ့ၣ်, ကစၢ်ယွၤဆိၣ်ဂ့ၤသုလီၤ. မၤလၢာ်သုသး, ဒီးအီၣ်လၢအီလၢအီၤတက့ၢ်. ဘၣ်ဆၣ်ဒီးသုမ့ၢ်တဟ့ၣ်အဝဲသ့ၣ်လၢတၢ်အိၣ်မူအတၢ်လိၣ်တဖၣ်ဘၣ်ဒီး, အဘျုးအိၣ်မနုၤလဲၣ်. တၢ်စူၢ်တၢ်နာ်မ့ၢ်တၢ်ဒ်န့ၣ်အသိးလီၤ. မ့ၢ်အိၣ်ဒၣ်ထဲတၢ်စူၢ်တၢ်နာ်ဒီး တၢ်မၤမ့ၢ်တအိၣ်ဘၣ်န့ၣ်, မ့ၢ်တၢ်စူၢ်တၢ်နာ်လၢအသံန့ၣ်လီၤ. အဃိန့ၣ်န့ၣ် ယအဲၣ်ဒိးဟ့ၣ်ပလီၢ်လီၤယသးတနံၤညါအံၤ လၢပတၢ်နာ်န့ၣ်မၤသးဒ်လဲၣ်. အဲၣ်ဒိးက့ၤဒုးသ့ၣ်နီၣ်ထီၣ်လီၤယသး, ပတၢ်နာ်န့ၣ် မၤသးဒ်လဲၣ်. ပတဲလၢပနာ်ဝဲဒၣ် ကစၢ်ယ့ၣ်ၡူးခရံာ်နီၢ်နီၢ်လီၤ, လၢမ့ၢ်ဝဲဒၣ် ပှၤအုၣ်က့ၤခီၣ်က့ၤပှၤ ဟဲတူၢ်သံသးလၢယဂီၢ်. နမ့ၢ်နာ်နီၢ်ကီၢ်ကီၢ်လၢကစၢ်ယ့ၣ်ၡူးခရံာ်တူၢ်သံသးလၢနဂီၢ်န့ၣ်, တဒိၣ်တဆံးလၢနကဘၣ်အဲၣ်ဆၢကစၢ်ယ့ၣ်ၡူးခရံာ်ဒီး, ဒီးတၢ်အဲၣ်ဆၢကစၢ်ယ့ၣ်ၡူးခရံာ်န့ၣ်န့ၣ် အသးကဘၣ်ဖျါလီၤ. အသးတဖျါတသ့ဘၣ်နီၤ. ဒီး နမ့ၢ်နာ်နီၢ်နီၢ်လၢကစၢ်ယ့ၣ်ၡူးခရံာ်မ့ၢ်နကစၢ်နာ်ဂ့ၤန့ၣ်န့ၣ်, နကဘၣ် ခီပညီနကဘၣ်စးထီၣ်အဲၣ်ဒိးဒိကနၣ်ကလုၢ်ကထါ. ယသ့ၣ်ညါလၢဟီၣ်ခိၣ်ချၢအံၤ ပမ့ၢ်ပှၤစူၢ်နာ်ဖိန့ၣ် ပတၢ်ဂ့ၢ်စံးဘၣ်ဆၣ်အိၣ်တ့ၢ်လီၤတဘျီတခီဒီး ပကတိၤကမၣ်ဘၣ်ဖုးတၢ် ပကသးထီၣ်ဘၣ်ဖုးတၢ်နီၤ ပကလဲၤသးက့ၣ်ဘၣ်ဖုးပှၤဂၤန့ၣ် တစဲးဖိဧါနီၤ ဟဲထီၣ်လၢပဖံးပညၣ်တပၤ, ဒီး အလၢပမ့ၢ်နီၣ်လီၤပသးလၢပဘၣ်ပီၢ်ယၢ်လီၤသးချ့ချ့နီၤ, ဃ့ပျၢ်တၢ်ကမၣ်လၢကစၢ်ယွၤ, မ့ၢ်ဂ့ၤ ဃ့လၢယွၤသးစီဆှံစိကမီၤ ကမၤစၢၤနၤ ကမၤဘျါက့ၤဝဲဒၣ်နသးဝဲအံၤ, တၢ်သ့ၣ်တဖၣ်န့ၣ်န့ၣ် ပတၢ်အိၣ်ကိးဂၤဒဲးလီၤနီၤ. ယတတဲလၢတၢ်တခါန့ၣ်ဘၣ်, ယတဲဒ်သိးလၢ ပှၤလၢဒ်သိး practice ခီပညီ အိၣ်မူလီၤဒ်သိး ကိးနံၤဒဲး ကိးနံၤဒဲးန့ၣ်န့ၣ် တၢ်လၢ practice န့ၣ် ခီပညီလဲၣ် နကွၢ် ပတဲဒိကသံၣ်သရၣ်တဂၤန့ၣ် ကိးနံၤဒဲးန့ၣ်န့ၣ် ဂဲၤဆၢထၢၣ် 7 နၣ်ရံၣ် နီၣ်ထီၣ်ကါ လဲၤတုၤလၢတၢ်ဆါဟံၣ် သ့ဃၢၤစု ဆီတလဲဆ့ကၤ လဲၤနုာ်လီၤ ဖှဲးဝဲဒၣ်ပှၤဆါဝဲ ကူစါယါဘျါဝဲဒၣ်ပှၤဆူးပှၤဆါဝဲ ဒီးဟဲက့ၤလၢဒၢး, မုၢ်ဆ့ၣ်ထီၣ်တနံၤ လဲၤထီၣ်ဒီးကန့ၣ် မၤဒီးတမံၤဃီ ဟဲက့ၤဒီးလၢဒၢး, မုၢ်ဆ့ၣ်ထီၣ်ဒီးတနံၤ မၤဒီးကန့ၣ် မၤဒီးတမံၤဃီ လၢဟဲက့ၤလၢဒၢး, practice ခီပညီတနံၤတနံၤ daily daily န့ၣ် တနံၤန့ၣ်ကန့ၣ်, အဃိန့ၣ်န့ၣ် ဒ်သိးပှၤတနီၤလၢကိးလီၤသးလၢပှၤစူၢ်ပှၤနာ်, နမ့ၢ်ကနကဲဝဲဒၣ်မတၤလဲၣ် ယကဲပှၤခရံာ်ဖိ, နာ်က့အီၤဒ် ကိးနံၤဒဲးန့ၣ် အိၣ်မူ practice ဒ်သိးပတဲမုၢ်ကန့ၣ် လီၤဒ်သိးပှၤဟီၣ်ခိၣ်ဖိလီၤ. နတထံၣ်အသၣ်ဘၣ်နီၤ လီၤဒ်သိးပှၤဟီၣ်ခိၣ်ဖိလီၤ. ကတိၤတၢ်လီၤဒ်သိးပှၤဟီၣ်ခိၣ်ဖိ, အီၣ်အီတၢ်လီၤဒ်သိးပှၤဟီၣ်ခိၣ်ဖိ. အဃိန့ၣ်န့ၣ် နကတဲဒ်လဲၣ်, တၢ်နာ်န့ၣ်န့ၣ် မ့ၢ်ကဲတၢ်နာ်နီၢ်နီၢ်ယၤ, ပကိးသးလၢပှၤခရံာ်ဖိ, နာ်က့ဟီဒီး ပတဲလၢပအဲၣ်ကစၢ်ယ့ၣ်ၡူးခရံာ်, မ့ၢ်ဧါ, နာ်က့ဟီဒီး ပဟး ဟးလီၤကမၣ်ဒီးပှၤဂၤ အဲၣ်ဘၢမါအဲၣ်ဘၢဝၤ, ဟးကတိၤခူသူၣ်ထီၣ်ဒီးပှၤပိာ်မုၣ်လၢအဂၤ, ပှၤပိာ်ခွါလၢအဂၤ, ပှၤမါပှၤဝၤ ပှၤဖိမုၣ်, မတၤ, ပမၤဒ်သိးပှၤဟီၣ်ခိၣ်ဖိမၤဝဲ, ပကတိၤတၢ် ကတိၤလီၤနံၤတၢ် ကတိၤတၢ်ဘၣ်အၢဘၣ်သီမတၤ, ပှၤဟီၣ်ခိၣ်ဖိမၤကဲလဲၣ်န့ၣ် ပမၤလၢာ်ကၠီ လၢ weekend မ့ၢ်ဘၣ် ဝၢ်ဖိလီၤသး, လဲၤပှ့ၤသံး, လဲၤအီသံးအီမီၤ သူကသံၣ်မူၤဘှီး ထီးခွါမတၤ ပမၤလၢာ်ကၠီ. ပှၤမ့ၢ်ကအဲၣ်ကစၢ်ယ့ၣ်ၡူးခရံာ် အဲၣ် တဲဒၣ်သးအဲၣ်, လၢပမ့ၢ်နၢ်ဟူဝဲဒၣ် ပှၤဘူၣ်တၢ်ဘါတၢ်လၢအဂၤတအိၣ်ဟဲကတိၤဆါဝဲဒၣ် ပှၤခရံာ်ဖိပတအဲၣ်က့ၤဘၣ်အီၤ, မၤဂ့ၤ, လီၤသးပတအဲၣ်က့ၤဘၣ် ပအဲၣ်ဒိးအိၣ်ဃူပှၤခရံာ်ဖိအံၤ ဘၣ်ဆၣ်ဒီး တနံၤညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သးဒ်အံၤ, တဘျီတခီၣ်န့ၣ်န့ၣ် တၢ်လၢတၢ်မ့ၢ်တၢ်တီန့ၣ်န့ၣ် ပကဘၣ်နၢ်ဟူနီၤ, တုၤလၢပနၢ်ဟူလၢအဝဲလ့ကပီၤထီၣ်ပသး, မ့မ့ၢ်သိးယဲယဂီၢ်န့ၣ် တၢ်သိၣ်လိကၢ်အံၤ ယမ့ၢ်နၢ်ဟူအတဒုးသးထီၣ်ယၤဘၣ်. ပဟဲဒိဆၢကတီၢ်ဝဲအံၤ ယပာ်သူၣ်ပာ်သးလၢ တၢ်တခီအံၤမၤသး ကတိၤတၢ်တလံၣ်တပျၢ်အါထီၣ်လံနၤ, လဲၤတဲတပျၢ်ထီၣ်ပှၤဂ့ၢ်လၢယထံၣ် လၢနတထံၣ်, ယကနၣ်တၢ်တညီလီၤ ယဘၣ်က့ၤဃ့ၢ်အီၤလၢကစၢ်ယွၤကလုၢ်ကထါချ့ချ့လီၤ. လၢယက့ၤအိးထီၣ်ကနၣ်ဝဲဒၣ်တၢ်သိၣ်လိလၢဘၣ်ဃးလၢတၢ်ပၢၤကီၢ်ပူၤ, က့ၤကနၣ်ဝ့ၢ်ဝီၤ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 , ယတတူၢ်ဘၣ်လၢ ဟ့ၣ်တၢ်သိၣ်လိအခါအံၤမ့ၢ် အတဲယၤဟီ ကတိၤဆါယၤဟီ ကတိၤဆဲးအဲၣ်ယၤဟီ ယတတူၢ်ဘၣ်ယၤန့ၣ်ဘၣ်နီၤ, ယတၢ်န့ၣ်န့ၣ် ဘၣ်မ့ၢ်လၢဒ်သိး တၢ်ဒုးတညီလၢၤဘၣ်, တဲအဒိ တၢ်မၤတံာ်တာ်ဝဲဒၣ် နတၢ်ဆိကမိၣ် မတၤမ့ၢ်ဂ့ၤ လၢအပူၤကွံာ် နကဟးထံၣ်ဘၣ် တၢ်ဂီၤလၢတကြၢးတဘၣ်မတၤမ့ၢ်ဂ့ၤ ဟဲက့ၤခိၣ်ခံ မ့ၢ်ကီးလၢဟဲက့ၤဖၢနုာ်ခိၣ်ခံလၢနတၢ်ဆိကမိၣ်ပူၤမ့ၢ်ဂ့ၤ နကဘၣ်မၤယဲလဲၣ် နဘၣ်လဲၤဃ့ၢ်အီၤ, နဘၣ်လဲၤဃ့ၢ်အီၤလၢကစၢ်ယွၤကလုၢ်ကထါအိၣ်, နဘၣ်မၤပှဲၤဝဲဒၣ်နတၢ်ဆိကမိၣ်ဒီးကစၢ်ယွၤကလုၢ်ကထါ, နဘၣ်မၤပှဲၤဝဲဒၣ် နတၢ်နၢ်ဟူလၢတၢ်သးအုးစ့ၣ်ထီၣ်ပတြၢၤ, အိးထီၣ်ဝဲဒၣ်တၢ်သးအုးစ့ၣ်ထီၣ်ပတြၢၤလၢဟံၣ်ပူၤ, ဒီးန့ၣ် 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 နကဘၣ်မၤယဲန့ၣ်နီၤ, တဘျီလၢ်လၢနသူၣ်ဃၢသးဃၢ နကဘၣ်မၤယဲလဲၣ်, အိးထီၣ်ကစၢ်ယွၤတၢ်သူၣ်ဝံသးဆၢနီၤ, တၢ်သးအုးစ့ၣ်ထီၣ်ပတြၢၤကစၢ်ယွၤ, ဒ်သိးလၢတၢ်သူၣ်ဃၢသးဃၢကဃ့ၢ်ထီၣ်ဝံၤ ဒီးတၢ်သူၣ်မံသးမုာ် လၢပဟီၣ်ခိၣ်ဖိနၢ်ပၢၢ်တသ့ဘၣ် လၢဟဲလၢကစၢ်ယွၤ ကမၤပှဲၤက့ၤနၤ, အမၤသးယါန့ၣ်တမံၤဃီလီၤနီၤ. အဃိန့ၣ် တဘျီတခီၣ်န့ၣ်န့ၣ် တၢ်မ့ၢ်တၢ်တီဝဲန့ၣ် ပှၤကဘၣ်နၢ်ဟူဝဲဒၣ်လိၤလိၤယကဲအံၤ ဒ်သိးလၢပှၤကစးထီၣ်သ့ၣ်ညါ ဒီးမ့ၢ်ကဲခဲဒီးတၢ်တခါမ့ၢ် ယနာ်ကစၢ်ယ့ၣ်ၡူးခရံာ်နီၢ်နီၢ်ယဲတၢ်တခါအံၤ အဝဲလဲၤသးယါန့ၣ် ယသ့ၣ်နီၣ်လၢညါ ယမၤတၢ်လၢတမှံၤဒၢးနီၤ လၢ hotel နီၤ လၢကၠီၣ်တဲၣ်ကျိာ်ကိးဒၣ် โรงแรม နီၤ တမှံၤဒၢးဖဲန့ၣ်ခါန့ၣ်န့ၣ် အအိၣ်ဒီးတၢ်လုၢ်ထံ ပှၤထူးလိၤဆံးဆံးဖိတလိၣ်တလိၣ်ပှၤလုၢ်ထံန့ၣ်နီၤ ဒီးပှၤပှ့ၤခိၣ်ဆံးဆံးဖိတဒၢတဒၢ ဒီးဖဲန့ၣ်ခါန့ၣ် ယညါကၢ်ဒံး ပဝံၤအနံၣ် ကဘၣ်ညါပဝံၤနံၣ် 15 နံၣ် 17 နံၣ်လၢန့ၣ်လံ ဘျီဒုး ဖဲန့ၣ်ခါယလဲၤလၢ gym နီၤ ယလဲၤပီၢ်ထံ ယလဲၤဂဲၤလိာ်ကွဲ လဲၤ exercise ဘျီဒုး မ့ၢ်ဝံၤလၢဒုး ယလဲၤပီၢ်ထံ တုၤလၢလဲၤပီၢ်ထံမ့ၢ်ဝံၤလၢဒုးန့ၣ် နဟဲက့ၤလၢနဘၣ်မၤယဲလဲၣ် နဘၣ်လုၢ်ထံမ့ၢ်ဧါ ဒီးမ့မ့ၢ်ယၤန့ၣ် ယဘိၣ်တၢ်တမုာ်ဘၣ် ပှၤတနီၤန့ၣ် အဝဲလဲၤကၠီဝဲဒၣ် တၢ်ထူးစးပၠးနီၤ တၢ်လုၢ်ထံလိၣ်ဝဲန့ၣ် နတၢ်လဲၤကၠီဘိၣ်ဝဲကနၤ တုၤလၢလုၢ်ထံမ့ၢ်ဝံၤလၢဒုး က့ၤဒၢထီၣ်က့ၤဝဲကကနၤနၤ ဒီးမ့မ့ၢ်ယဲအီၤဒုး ယမၤယဲန့ၣ်တမုာ်ဘၣ် မုာ်လီၤလၢဒ်သိး ယသူလီၤတဘျီဃီလၢဒုးယတၢၢ်ကွံာ်လီၤ ဒီးယသ့ၣ်နီၣ် ကိးနံၤဒဲးန့ၣ် ယလဲၤဟံးခူသူၣ်ဝဲဒၣ် လၢယတၢ်မၤလီၢ်န့ၣ် ယလဲၤဟံးခူသူၣ်ဝဲဒၣ်စးပၠးဆံးဆံးဖိန့ၣ်တလိၣ် တၢ်ပှ့ၤခိၣ်တဒၢ ဆံးဆံးဖိလီၤ နသူတဘျီဃီလီၤမးတၢ်န့ၣ်နီၤ ယလဲၤကၠီမးမးလီၤနီၤ ကိးနံၤဒဲးန့ၣ် ယလဲၤ လၢတၢ်တမ့ၢ်ပှၤထံၣ်နီတဂၤ လိၣ်အိၣ်လၢကထိကထိလၢကလးကလး နထုးအီၤတလိၣ်ခံလိၣ်န့ၣ် တမ့ၢ်ပှၤဒိးအချုးဘၣ် ဒီး ဖဲန့ၣ်ခါန့ၣ် နမ့ၢ်ကယၤယကဲပှၤခရံာ်ဖိ ယကဲပှၤခရံာ်ဖိ နာ်က့ တၢ်လၢပဟီၣ်ကဝီၤမၤဝဲ ယမၤ ယတက့ၤဆိကမိၣ်ထွဲနီတမံၤဘၣ် ယလဲၤ ယက့ၤကၠီခူသူၣ်ယၤန့ၣ်မးမးလီၤ ဒီး လၢခံမုၢ်တနံၤ ယကနၣ်ဝဲဒၣ် သရၣ်ဝီရူတၢ်သိၣ်လိ သရၣ်ဝီရူန့ၣ် ကဲဝဲဒၣ် ပပၢ်သရၣ်လၢကွၢ်ထွဲဝဲဒၣ်ပတၢ်အိၣ်ဖှိၣ်ဖဲဖဲလီၤ. ယကနၣ်လၢ နမ့ၢ်ဆိကမိၣ်တၢ်သ့ၣ်တဖၣ်န့ၣ် ပသ့ၣ်ညါအံၤ နမ့ၢ်ဆိကမိၣ်ပသ့ၣ်ညါလၢမၤတဂ့ၤဘၣ် အီၣ်ဟုၣ်တၢ်န့ၣ်တဂ့ၤဘၣ်. ပှၤသိၣ်လိပှၤ ပမိၢ်ပၢ်သိၣ်လိပှၤလၢပနီၢ်ဆံးခါလၢအီၣ်ဟုၣ်တၢ်န့ၣ်တဂ့ၤဘၣ်မ့ၢ်ယါ. နာ်က့ဘၣ်မနုၤဃိလၢပမၤလဲၣ် အလီၤဆိကမိၣ်ယၤ နကွၢ်သိးမုၢ်မဆါနံၤညါအံၤ ပှၤတဲဆါဝဲဒၣ် ပှၤကညီခိၣ်နၢ်လၢ အီၣ်ကျိၣ်အီၣ်စ့မၤတၢ်တတီတလိၤဘၣ်. နာ်က့အီၤဒီးယကွၢ်လၢကီၢ်ချၢန့ၣ်န့ၣ် တမံၤဃီလီၤနီၤ တၢ်လၢတၢ်တတီတလိၤန့ၣ် အဒိၣ်ဂ့ၤ အဆံးဂ့ၤန့ၣ် တၢ်တတီတလိၤလီၤ. ပတဲအဒိ လၢကီၢ်ချၢဖဲအံၤနာ်က့ ပှၤလဲၤပာ်ဖျါထီၣ်တၢ်ခိတၢ်သွဲလၢပဒိၣ် အဲၣ်ဒိးမၤလံၣ်မၤလီ မၤတတီတတီလိၤလိၤဘၣ်နီၤ မၤခူသူၣ်ဝဲတစဲးတစဲး ဟဲက့ၤကၠီခူသူၣ်ဝဲဒၣ်တၢ်လၢတၢ်မၤလီၢ် လဲၤသ့ဃၢၤခူသူၣ်ကါသိလ့ၣ်လၢတၢ်မၤလီၢ် တၢ်တတီတလိၤ ဟဲက့ၤဒဲးခူသူၣ်ဝဲဒၣ်တၢ်မုၢ်တၢ်ဘိ တၢ်ဒိးတၢ်လၣ်လၢပှၤစံာ်ပျီပူၤ တၢ်တတီတလိၤ ပဒိၣ်မ့ၢ်တဲဝဲဒၣ် စဲးအီၣ်ညၣ်န့ၣ်လီၤ ဘ့ၣ် 10 န့ၣ် ဘ့ၣ် 10 လီၤ. မၤခူသူၣ်ဝဲထံဆၢဒီးခံဖျၢၣ်သၢဖျၢၣ် လၢတၢ်ဖံးတၢ်မၤလီၢ်ဟဲက့ၤကၠီခူသူၣ်ဒၣ် ဒီးတၢ်သ့ၣ်တဖၣ်အံၤန့ၣ် ယထံၣ်ဝဲဒၣ် ပှၤမၤဝဲလီၤ. ပှၤလၢတဲထံဂ့ၢ်ကီၢ်ဂ့ၢ်လၢ ကီၢ်ချၢဒၣ်လဲာ်န့ၣ်န့ၣ် တၢ်တတီလိၤဆံးဆံးဖိဒိၣ်မၤဝဲစ့ၢ်ကီးလီၤ. အဃိန့ၣ် နကတဲကလဲၣ် တၢ်တစဲးဖိဒၣ်လဲာ် ကစၢ်ယွၤနာ်အီၣ်နၤမ့ၢ်တန့ၢ်ဘၣ် တၢ်ဒိၣ်ဒိၣ်မုၢ်မုၢ်န့ၣ်န့ၣ် ကစၢ်ယွၤနာ်အီၣ်နၤကန့ၢ်ကလဲၣ်. တဘျီတခီၣ် ပဆိကမိၣ်လၢတၢ်တတီတလိၤန့ၣ် ပထံၣ်လိာ်သးလၢ တၢ်လီၢ်လၢအယံၤလၢပှၤမၤကမၣ်ဝဲဒိၣ်ဒိၣ်, မ့ၢ်တၢ်လၢတၢ်တတီတလိၤန့ၣ် တၢ်တတီတလိၤလီၤ, တၢ်လၢ corruption န့ၣ် corruption လီၤ. အဃိန့ၣ် တဘျီတခီၣ်ပကလဲၤကတိၤဝဲဒၣ် လဲၤကတိၤဆါဝဲဒၣ် ခိၣ်နၢ်မ့ၢ်ဂ့ၤ မတၤမ့ၢ်ဂ့ၤ ယဆိကမိၣ် ပကွၢ်လီၤဆိလၢပကစၢ်သး, ပဆါအီၣ်ဆိလၢပနီၢ်ကစၢ်, ပ practice အီၤ, ဆါအီၣ်ဆိလၢဟံၣ်ဖိဃီဖိလီၤ. နမ့ၢ်ကဲပှၤဂၤလၢအိၣ်မူတီတီလိၤလိၤ မဲာ်ညါ ကကလဲၤလီၢ်ခံကကန့ၣ်, ဒီးမၤတၢ်တီတီလိၤလိၤ, နဖိနလံၤန့ၣ်ကကွၢ်နၤ ဒီးဟံၣ်ဖိဃီဖိကိးဖျၢၣ်ဒီးမ့ၢ်မၤကကန့ၣ်ဒီး, လၢသရိာ်ဒီတဖျၢၣ်န့ၣ် နကွၢ်ပှၤဖိဒံဖိသၣ်အိၣ်ပှဲၤဂၤလဲၣ်. တုၤလၢဖိသၣ်န့ၣ်ဒိၣ်ထီၣ်ဆီဆီဆီလၢန့ၣ်န့ၣ်, အဝဲ အကွၢ်လိဝဲဒၣ်မိၢ်ပၢ်လီၤ. ကအိၣ်မူတီတီလိၤလိၤ မၤတၢ်တီတီလိၤလိၤ ဒီးဖိဒံဖိသၣ်ဒ်အံၤ ဒိၣ်ထီၣ်တဆီတဆီ, ကဲကမၤတၢ်လၢပဒိၣ်ပပှၢ်တနီၤ လၢကၠိသရၣ်တနီၤ, လၢတၢ်အီၣ်တၢ်အီလီၢ်တနီၤ, လၢတၢ်တ့ထီၣ်ဘှီထီၣ်တနီၤ, လၢတၢ်ဆါအီၣ်ဆါအီတနီၤ, ကလဲၤလၢတၢ်လီၢ်တလံၤလီၤ. ပှၤသ့ၣ်တဖၣ်အံၤန့ၣ် ကလဲၤကဲဝဲဒၣ်တၢ်မၤခိၣ်လၢတၢ်လီၢ်ဝဲန့ၣ်ဝဲန့ၣ်ဝဲန့ၣ်, ဒီးပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်အိၣ်ပြါထီၣ်အါထီၣ်အါထီၣ်အါထီၣ်လၢန့ၣ်န့ၣ် ပကစးထီၣ်ထံၣ်ဝဲဒၣ် တၢ်ဆီတလဲသးလၢပပှၤတဝၢအကျါ, ပကစးထီၣ်ထံၣ်ဝဲဒၣ်ကကန့ၣ် ပမ့ၢ်တဲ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 လဲလဲနၤဒီး action တၢ်အိၣ်မူလိၤမၤပိာ်ထွဲ မ့ၢ်တအိၣ်ဘၣ်အီၤဒီး အတန့ၢ်ဘၣ်, နလဲၤတဲပှၤန့ၣ်န့ၣ် နတဲလီၤလီၤနကစၢ်သးလီၤ. တၢ်လၢတၢ်တတီတလိၤန့ၣ် အဒိၣ်ဂ့ၤအဆံးန့ၣ် တၢ်တတီတလိၤလီၤ. အဃိန့ၣ်န့ၣ် တုၤလၢပတဲလၢပနာ်ကစၢ်ယ့ၣ်ၡူးခရံာ် နီၢ်နီၢ်, ပကဲဝဲဒၣ်ပှၤခရံာ်ဖိ, ပမၤတၢ်စံးဘျုးစံးဖှိၣ်ကိးနံၣ်ဒဲး, ပကွဲဘၣ်ယွၤမတၤနီၤ, ဘၣ်ဆၣ်ဒီး တနံၤညါအံၤ ယအဲၣ်ဒိးမ့ၢ်ပသံကွၢ်လီၤပသး လၢပနာ်ဝဲဒၣ်ကစၢ်ယ့ၣ်ၡူးခရံာ်နီၢ်နီၢ်ဧါ, တၢ်အုၣ်က့ၤခီၣ်က့ၤန့ၣ် ဟဲခီဖျိလၢတၢ်နာ်လီၤ. တၢ်နာ်လီၤ နလၢနနာ်နီၢ်နီၢ်ဧါ, နမ့ၢ်နာ်ကစၢ်ယ့ၣ်ၡူးခရံာ်နီၢ်နီၢ်လၢမ့ၢ်ပှၤအုၣ်က့ၤခီၣ်က့ၤနၤဒီး မ့ၢ်နကစၢ်န့ၣ်န့ၣ် ပှၤကဘၣ်စးထီၣ်ထံၣ်ဝဲဒၣ်အသး, တမ့ၢ်လၢနလၢပှဲၤတနံၤဃီဘၣ် နဂီၢ်ဒ်န့ၣ်, ခီပညီ တဆီတဆီ နသူၣ်ထီၣ်ဝဲဒၣ် နတၢ်နာ်ဒီးကစၢ်ယ့ၣ်ၡူးခရံာ်, နတၢ်အဲၣ်ကစၢ်ယ့ၣ်ၡူးခရံာ် နတၢ်အဲၣ်ပှၤလၢနဃၢၤန့ၣ် အါထီၣ်အါထီၣ်, န peace နတၢ်သူၣ်ဂၢၢ်သးဂၢၢ် သူၣ်စူၤသးစူၤ တၢ်သ့ၣ်တဖၣ်န့ၣ်န့ၣ် အါထီၣ်အါထီၣ် တဆီဘၣ်တဆီ တဆီဘၣ်တဆီ ပှၤကဘၣ် ခီပညီပှၤကဘၣ်စးထီၣ်ထံၣ်အသး အသးတခါခါ, ပတဲဒိပမ့ၢ်ကိးသးလၢကဲပှၤစူၢ်နာ်တၢ်ဖိဒီး ပအိၣ်လီၤကန့ၣ် အိၣ်လၢဟံၣ်ပူၤ တၢ်ဂ့ၢ်မၤသးကလဲၣ်လၢသရိာ်မတၤတကးတသံကွၢ်တခဲတ မ့ၢ်ပှၤတဲယဲလဲၣ် တ use ဘၣ် ယနီၢ်ပှၤတဲဒ်န့ၣ် ဒီးအမ့မ့ၢ်ယကန့ၣ်ဟီဒီး ယကနၣ်တမ့ၢ်ဘၣ်နီၤ, အဃိန့ၣ်န့ၣ် နဘၣ်ဃးအံၤနသး, နဘၣ်ဃးအံၤနကျဲ, အံၤဒီးတၢ်တခါအံၤဒီး မ့ၢ်ကဲခဲ ပကိးလီၤသးလၢပှၤခရံာ်ဖိညါဒီး သရိာ်ဒ်ကဘၣ်လဲၤဝဲလဲၣ်, လဲၤစံးဘျုးကစၢ်ယွၤဒ်ကဘၣ်စံးဘျုးကစၢ်ယွၤသၢ စံးဘျုးကစၢ်ယွၤခီဖျိတၢ်လဲၤသးအိၣ်စံးထီၣ်ပတြၢၤ, လဲၤပာ်ဖှိၣ်လီၤညီသးဒ်အံၤ လဲၤကိးနွံဒဲး လဲၤစံးထီၣ်ပတြၢၤကစၢ်ယွၤ လဲၤစံးဘျုးက့ၤကစၢ်ယွၤ လၢဆၢခီဖျိပတၢ်အိၣ်မူတနွံဘၣ်တနွံ တၢ်တခါအံၤဒ်မၤလၢၤဘၣ် မ့ၢ်မၤဒ်ဒီး ပှၤကတိၤဆါဝဲဒၣ်ကစၢ်ယ့ၣ်ၡူးခရံာ်ဒီးလံ, ခီဖျိလၢယဃိဒ်တဲဒီးမ့ၢ်ပှၤကတိၤဆါကစၢ်ယ့ၣ်ၡူးခရံာ်လၢၤဘၣ်, တၢ်သ့ၣ်တဖၣ်န့ၣ် လၢဟီၣ်ခိၣ်ချၢအံၤန့ၣ် တၢ်ဟီၣ်ခိၣ် ထုးကၠီၤစူၤဘၣ်ဒီးကစၢ်ယွၤ ညီညီလီၤ ပမ့ၢ်တပလီၢ်ပသးဘၣ် ပမ့ၢ်တ guard ပသးဘၣ် ပမ့ၢ်တအိၣ်ဘူးဘူးဒီးကစၢ်ယွၤကလုၢ်ကထါ ရ့လိာ်သးဒီးကစၢ်ယွၤ တကးဒံးဘၣ် လဲၤစဲၤလီၤနဂံၢ်လၢ ခရံာ်တၢ်အိၣ်ဖှိၣ်တတီၤတီၤ ခရံာ်တၢ်အိၣ်ဖှိၣ်လၢ လၢအမ့ၢ်အတီနီၢ်နီၢ်လၢအဲၣ်ဘၣ်ကစၢ်ယ့ၣ်ၡူးခရံာ် ဒီးလၢအဲၣ်ဘၣ်သိဖိ, ဒီးလၢသိၣ်လိဝဲဒၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီနီၢ်နီၢ် တမ့ၢ်တၢ်လီၢ်လၢဒ်သိး ပတဲလဲၣ် politics ပှၤလဲၤမၤအိၣ်မဲာ်အိၣ်နါပြၢလိာ်သးမတၤယါန့ၣ် တမ့ၢ်ယါန့ၣ်ဘၣ်နီၤ တၢ်ဂ့ၢ်သ့ၣ်တဖၣ်န့ၣ် လီၤဂာ်တၢ်ဆၢကတီၢ်လီၤ. ကဲတၢ်လီၢ်လၢနလဲၤဒီးနနဲၣ်ဝဲဒၣ်တၢ်ဂံၢ်တၢ်ဘါ နီၢ်သးတၢ်ဂံၢ်တၢ်ဘါ ဒီးနလဲၤပာ်ဖှိၣ်သး ယသ့ၣ်ညါ လၢ ခရံာ်တၢ်အိၣ်ဖှိၣ်တတီၤတီၤတီၤန့ၣ်နီၤ တမ့ၢ်လၢပှၤလၢပှဲၤ ပှၤကိးဂၤဒဲးလၢပှဲၤယါန့ၣ် တမ့ၢ် ပှၤတၢ်ဂံၢ်စံးဘၣ်ဆၣ်အိၣ်စ့ၢ်ကီးလီၤတဘျီဃီန့ၣ်လဲၤန့ၣ် တမ့ၢ်ထဲနဘၣ်ဆိကမိၣ်လၢ ယကလဲၤဒိးန့ၢ်မတၤလဲၣ်မတၤလဲၣ် ပှၤကဘၣ်ဟဲနီၣ်ဆဲးဆိယၤ ပှၤကဘၣ်ဟဲပတြၢၤဆိယၤ ပှၤကဘၣ်ဟဲ တဲဆိတၢ်ဒီးယၤ ဟဲပျဲၢ်ဆိန့ၢ်ယၤထံ, ပှၤကဘၣ်ပာ်ဒုးဆ့ၣ်နီၤယၤလီၢ်ဆ့ၣ်နီၤလၢအထီတဘ့ၣ်, ပတဘၣ်ဆိကမိၣ်ထဲနကန့ၢ်နကန့ၢ်ဘၣ်နီၤ, ပၣ်ဃုာ်စ့ၢ်ကီးနကလဲၤဟ့ၣ်မတၤလဲၣ်, နဘၣ်ဆိကမိၣ်လၢတၢ်သ့တဖၣ်န့ၣ်စ့ၢ်ကီးနီၤ, နကလဲၤဟ့ၣ်မတၤလဲၣ်, နဘၣ်ဆိကမိၣ်ကန့ၣ် ယကလဲၤမၤဘျုးဘၣ်တၢ်မတၤလဲၣ်, ဒီးတဘျီတခီၣ်န့ၣ်န့ၣ် ပှၤ တၢ်ဂ့ၢ်စံးဘၣ်စၢ်တခါအဃိန့ၣ်န့ၣ် ပှၤမၤကမၣ်ဘၣ်နၤကအိၣ်ဧါ, ဘၣ်သ့ၣ် နလဲၤတနွံညါအံၤ ပှၤလဲၤတလၢဘၣ်နၤ, ပှၤတနီၤတဲနၤဂီၤလၢအဂ့ၤဘၣ်, န့ၣ်နဟဲက့ၤဆိကမိၣ်ဆိကမိၣ်ဆိကမိၣ်လၢ လဲၤသရိာ်တမုာ်လၢၤဘၣ်. တမ့ၢ်ကန့ၣ်စ့ၢ်ကီးဘၣ်နီၤ, နနီၢ်ကစၢ်န့ၣ် နဘၣ်စးထီၣ်ဒိၣ်တုာ်ခိၣ်ပှဲၤလၢနီၢ်သးအံၤနီၤ, တမ့ၢ်လၢဒိၣ်တုာ်ခိၣ်ပှဲၤလၢသးနံၣ်လၢနီၢ်ခိတပၤဘၣ်. ခီပညီတၢ်တစဲးမ့ၢ်ယါန့ၣ် နာ်က့န့ၣ် လၢနီၢ်သးတပၤန့ၣ် ကဘၣ်စးထီၣ်ဆူၣ်ထီၣ်အံၤ, တဘၣ်နီတမံၤဘၣ်. ခီပညီ နလဲၤခီဖျိန့ၣ်ကဘၣ်န့ၢ် ဒ်သိးလၢ ကစၢ်ယွၤန့ၣ်အဲၣ်ဒိးမၢနဒိၣ်တုာ်ခိၣ်ပှဲၤလီၤ. ဒီးတဘျီခီၣ်ဘၣ်သ့ၣ်ပှၤတဂၤန့ၣ်န့ၣ် အကလဲၤတလၢဘၣ်နၤန့ၣ် အတၢ်ဆိကမိၣ်လၢအဂၤကအိၣ်ဧါ ပတသ့ၣ်ညါဘၣ် လၢဟံၣ်ပူၤဃီပူၤ တၢ်ဂ့ၢ်ကီအိၣ်တခါခါနီၤ. ဒီးမ့မ့ၢ်တဘျီတခီၣ် ဘၣ်သ့ၣ်ပှၤန့ၣ် တဒိၣ်တုာ်ခိၣ်ပှဲၤ မူနီၢ်ဒံးဘၣ်လၢ နီၢ်သးတပၤ ကကန့ၣ် တၢ်ဂ့ၢ်ကအိၣ် ကလုာ်ကလုာ်လၢနဲအီၤဒ် နဘၣ်စးထီၣ်ဆိကမိၣ်လၢ လၢနသနၢၣ်ပာ်ဒီး နကမၤဒ်လဲၣ်, နကသူၣ်ထီၣ်စၢၤဝဲဒၣ်ကစၢ်ယ့ၣ်ၡူးခရံာ်တၢ်အိၣ်ဖှိၣ်သ့ဒ်လဲၣ်. နဘၣ်ဆိကမိၣ်အါဒိၣ်လၢစ့ၢ်ကီးလၢနကဟ့ၣ်တပၤနီၤ, တမ့ၢ်လၢ လဲၤဟံးန့ၢ်ဟံးန့ၢ်ဟံးန့ၢ်ကန့ၣ်တမ့ၢ်ဘၣ်နီၤ. ဖးသကိးဖဲလံာ်မၤတၢ်ခိၣ် 4 ဆၢဖိ 12 နီၤ. လံာ်မၤတၢ်ခိၣ် 4 ဆၢဖိ 12, ပှၤလၢအအုၣ်က့ၤခီၣ်က့ၤပှၤသ့မ့ၢ်ထဲအဝဲဒၣ်တဂၤဧိၤလီၤ. လၢဟီၣ်ခိၣ်ဒီဘ့ၣ်ညါအပူၤ မံၤအဂၤလၢကစၢ်ယွၤဟ့ၣ်လီၤဝဲလၢတၢ်အုၣ်က့ၤခီၣ်က့ၤအဂီၢ်န့ၣ် တအိၣ်နီတဖျၢၣ်ဘၣ်. ဒီးဖဲလံာ်ရိမ့ၤခိၣ် 5 ဆၢဖိ 8, ဘၣ်ဆၣ်ဒီးကစၢ်ယွၤဒုးနဲၣ်လံပှၤလၢအအဲၣ်ပှၤထဲလဲၣ်န့ၣ်လီၤ. ဖဲပမ့ၢ်ဒံးပှၤတၢ်ဒဲးဘးဖိတဖၣ်အဖၢမုၢ်န့ၣ် ခရံာ်တူၢ်သံတ့ၢ်အသးလၢပဂီၢ်လီၤ. ဖဲဒၣ် ဖဲပမ့ၢ်ဒံးပှၤတၢ်ဒဲးဘးဖိတဖၣ်အဖၢမုၢ်န့ၣ် ခရံာ်တူၢ်သံတ့ၢ်အသးလၢပဂီၢ်န့ၣ်လီၤ. နမ့ၢ်ဆိကမိၣ်ဘျီဃီလၢနတၢ်အိၣ်မူန့ၣ် ပှၤတဂၤလၢ အမၤသးတလီၤအဲၣ်လီၤကွံဘၣ်, မၤသးဆါမဲာ်, ပှၤတဂၤတဲတအၢသီသီ, တၢ်အိၣ်မူဒီး အိၣ်မူ မၤတၢ်တဂ့ၤဘၣ်မတၤယဲန့ၣ်ဒီး နကအဲၣ်အီၤန့ၣ်ဖးကီယၤ, နကပာ်ဖျါနတၢ်အဲၣ်လၢပှၤတဂၤန့ၣ်အဂီၢ်န့ၣ်ဖးကီယၤ. တဘျီလၢ်လၢ်လၢ ယမ့ၢ်ဘၣ်လဲၤခီဖျိဝဲဒၣ်တၢ်ကကန့ၣ်နီၤ, ဒ်သိးလၢ ပှၤမ့ၢ်ထံၣ်တလီၤယၤမ့ၢ်ဂ့ၤ, ပှၤလဲၤတလၢယၤမ့ၢ်ဂ့ၤ, ပှၤတဲအီၤယဂ့ၢ်မ့ၢ်ဂ့ၤ, ပှၤကတိၤဟးဂူာ်ဟးဂီၤယဂ့ၢ်ယကျိၤမ့ၢ်ဂ့ၤ, တဘျီလၢ်လၢ်လၢယမ့ၢ်လဲၤခီဖျိဘၣ်တၢ်ကကန့ၣ်န့ၣ် လံာ်စီဆှံတဆၢအံၤ ဟ့ၣ်က့ၤယၤတၢ်ဂံၢ်တၢ်ဘါ, ဟ့ၣ်က့ၤယၤတၢ်ထူၣ်ဖျဲး ဖးဒိၣ်ညါနီၤ. ဘၣ်မနုၤဃိလဲၣ် ဖဲကစၢ်ယ့ၣ်ၡူးခရံာ်တဲဒၣ် ဖဲပမ့ၢ်ဒံးပှၤတၢ်ဒဲးဘးဖိတဖၣ်အဖၢမုၢ်န့ၣ် ခရံာ်တူၢ်သံတ့ၢ်အသးလၢပဂီၢ်န့ၣ်လီၤ. ဖဲပမ့ၢ်ဒံးပှၤတၢ်ဒဲးဘးဖိနီၤ, တမ့ၢ် ကစၢ်ယ့ၣ်ၡူးခရံာ်န့ၣ် တဟဲတူၢ်သံသးလၢပှၤတီပှၤလိၤအဂီၢ်ဘၣ်နီၤ, လၢပှၤလီၤအဲၣ်လီၤကွံအဂီၢ်ဘၣ်. ဟီၣ်ခိၣ်ဒီတဖျၢၣ်အံၤ ပမ့ၢ်ဒံးပှၤတၢ်ဒဲးဘးဖိအခါန့ၣ် ကစၢ်ယ့ၣ်ၡူးခရံာ် လီၣ်ဖျါထီၣ်ဆူအတၢ်အဲၣ်. အဃိန့ၣ် ယမ့ၢ်က့ၤသ့ၣ်နီၣ်လၢအီၤ ယဲနာ်က့ဒီး တမ့ၢ်ပှၤလီၤအဲၣ်လီၤကွံယဲ ယကဲပှၤတၢ်ဒဲးဘးဖိက့လီၤ, ယမၤကမၣ်တၢ်က့လီၤ. နာ်က့ ကစၢ်ယ့ၣ်ၡူးခရံာ်လီၣ်ဖျါလီၤတၢ်အဲၣ်လၢယဂီၢ်, ဟဲတူၢ်သံသးလၢယဂီၢ်. ဒီးယမ့ၢ်သ့ၣ်နီၣ်လံာ်စီဆှံတဆၢအံၤန့ၣ်န့ၣ် အမၤဘျါက့ၤယၤ ဖဲပှၤ ယမ့ၢ်ဘၣ်ကွၢ်ဆၢၣ်မဲာ်ဒီးပှၤလၢတလီၤအဲၣ်လီၤကွံဘၣ်, ပှၤလၢ ထံၣ်တလီၤယၤမ့ၢ်ဂ့ၤဧါ, လဲၤတလၢယၤမ့ၢ်ဂ့ၤဧါ, တၢ်သ့ၣ်တဖၣ်န့ၣ်နီၤ. ဒီးတဘျီလၢ်လၢ်န့ၣ် က့ၤသ့ၣ်နီၣ်ထီၣ်ဝဲဒၣ်လံာ်စီဆှံတဆၢအံၤနီၤ, ကစၢ်ယ့ၣ်ၡူးခရံာ်လီၣ်ဖျါထီၣ်ဝဲဒၣ် အတၢ်အဲၣ် လၢပှၤဟီၣ်ခိၣ်ဖိအဂီၢ်. ခဲခဲအံၤအိၣ်ဒၣ်လီၤလၢ နၤနၤယၤယၤ ပကတူၢ်လိာ်ဝဲဒၣ် ကစၢ်ယွၤအတၢ်အဲၣ်ယၤ ပၢ်ကစၢ်ယွၤဆှၢလီၤဖိခွါကစၢ်ယ့ၣ်ၡူးခရံာ် ပူၤကွံာ်နံၣ် 2000 ဟဲတူၢ်သံသးလၢနၤနၤယၤယၤအဂီၢ်, ဟဲတူၢ်ဝဲဒၣ် တၢ်ကမၣ်, တၢ်ဒဲးဘးအဘူးလဲန့ၣ် မ့ၢ်တၢ်သံလီၤ. ပဝဲဒၣ်ကိးဂၤဒဲး ပမၤတၢ်ဒဲးဘးလီၤ. ကစၢ်ယ့ၣ်ၡူးခရံာ်ဟဲတူၢ်ဝဲဝံၤလံ, ဟဲပှ့ၤပှၤဝံၤလံ, လီၣ်ဖျါလီၤတၢ်အဲၣ်လၢပဂီၢ်ဝံၤလံ. ကစၢ်ယွၤအဲၣ်ပှၤဟီၣ်ခိၣ်ဖိန့ၣ် ပသ့ၣ်ညါကိးဂၤဒဲးလီၤ. နာ်က့လၢဝဲပနီၢ်ကစၢ်အီၤဒီး ပကအဲၣ်ဆၢက့ၤကစၢ်ယွၤဧါ, ပကအဲၣ်ဆၢက့ၤကစၢ်ယွၤခီဖျိမတၤလဲၣ်, ခီဖျိတၢ်အဲၣ်ဆၢအီၤန့ၣ် ခီဖျိမတၤလဲၣ်. ခီဖျိဝဲဒၣ်တၢ်မၤမုာ်အသးမ့ၢ်ဂ့ၤ, တၢ်ဃုသ့ၣ်ညါအါထီၣ်က့ၤအကလုၢ်ကထါမ့ၢ်ဂ့ၤ, တၢ်အဲၣ်လဲၤသးဝံၣ်စရီပတြၢၤအီၤ, တၢ်အဲၣ်လဲၤဘူၣ်ထီၣ်ဘါထီၣ်, တၢ်အဲၣ်ဆၢအီၤလၢမၤဆၢက့ၤတၢ်တမံၤမံၤလၢအဂီၢ်, ခီပညီမတၤလီၤ, မၤတၢ်မၤသူၣ်ထီၣ်သကိးခရံာ်တၢ်အိၣ်ဖှိၣ် တၢ်သ့ၣ်တဖၣ်န့ၣ် ပလၢနၤနၤယၤယၤသနာ်လၢပအဲၣ်ဒိးလီၣ်ဖျါထီၣ်က့ၤက့ၤ ဒီးကဲထီၣ်တၢ်ကပီၤကဲထီၣ်တၢ်ဒိၣ်တၢ်တဲာ်စ့ၢ်ကီးလၢပဖိပလံၤအဂီၢ်, ဒီးတနံၤညါယအဲၣ်ဒိးတဲပာ်ပှဲၤပှဲၤလီၤနီၤ, ယအဲၣ်ဒိးက့ၤဖးလံာ်စီဆှံတဆၢကဒီးတဘျီဒီးလၢလီၢ်ခံကတၢၢ်ဖဲလံာ် အ့းဖ့းစူးအခိၣ် 2 ဆၢဖိ 8 တုၤလၢ 9, အ့းဖ့းစူးအခိၣ် 2 ဆၢဖိ 8 တုၤလၢ 9, အဂ့ၢ်ဒ်အံၤ, မ့ၢ်လၢကစၢ်ယွၤအဘျုးအဖှိၣ်အဃိ သုဘၣ်တၢ်အုၣ်က့ၤခီၣ်က့ၤသုခီဖျိသုတၢ်နာ်န့ၣ်လီၤ. တမ့ၢ်တၢ်လၢသုမၤန့ၢ်ဒၣ်သုတၢ်ဒၣ်သုဝဲန့ၣ်ဘၣ်. မ့ၢ်ကစၢ်ယွၤအတၢ်ဟ့ၣ်န့ၣ်လီၤ. တမ့ၢ်ဘၣ်လၢတၢ်မၤအဃိဘၣ်, သတးဒီးပှၤပာ်ကဖၢလၢအသးအလီၢ်တအိၣ်နီတဂၤဘၣ်. ခီဖျိလၢတၢ်နာ်, တၢ်အုၣ်က့ၤခီၣ်က့ၤန့ၣ် ပဒိးန့ၢ်သ့ခီဖျိလၢတၢ်နာ်လီၤ. ဒီးတၢ်နာ်နီၢ်နီၢ်ဒ်န့ၣ် အမ့ၢ်ကဲလၢတၢ်နာ်နီၢ်နီၢ်အီၤဒ်န့ၣ်န့ၣ် အဝဲဒၣ် ပှၤကဘၣ်စးထီၣ်ထံၣ်ဝဲဒၣ်အသးစ့ၢ်ကီး. တနံၤညါအံၤ ပဟ့ၣ်နီၤဟ့ၣ်ခီလီၤဆိဝဲဆၢသး ပှဲၤပှဲၤအံၤနီၤ. မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး, ဒီးမ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, စံးဘျုးဘၣ်သုလၢသုဒိကနၣ်တုၤလၢအကတၢၢ်, ဒီးပထံၣ်လိာ်သးဒီးလၢခံတဘျီဒီး